အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤအပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ခဲအံၤန့ၣ် အိၣ်ဝဲဒၣ်ဒီးတၢ်ဘိးဘၣ်သ့ၣ်ညါ လၢအမ့ၢ်ဝဲဒၣ် ပသုးက့ခံလီၢ်ကဝီၤ သုးဒူလီၤဆီအတၢ်ဃ့ထီၣ်ဝဲဒၣ်တၢ်မၤစၢၤန့ၣ်လီၤ. တၢ်ဃ့တၢ်မၤစၢၤ နံၣ်သီန့ၣ် 26 သီ 6 လါဘၣ် 2023 ပဝဲ KNU KNLA သုးက့ခံသၢဒီးကလံၤထံးတၢ်လီၢ်လီၤဆီသုးဖိကရၢန့ၣ် လၢကီၢ်ပယီၤပူၤတၢ်ဂ့ၢ်န့ၢ်တၢ်စိကမီၤတဖၣ်ကဟါမၢ်အဂီၢ် သုးဖိဟ့ၣ်လီၤသး ဒီးဒုးတၢ်ဒုးစုာ်စုာ် လၢကဒုးအိၣ်ထီၣ်က့ၤ Federal Democracy Union အဃိ ပလိၣ်ဘၣ်ထံဖိကီၢ်ဖိ ဒီးထံဂၤကီၢ်ဂၤတဖၣ်အအိၣ်လၢစုကဝဲၤကသံၣ်ကသီ တၢ်အီၣ်တၢ်အီလၢကအဲၣ်ဟ့ၣ်မၤစၢၤ ဒီးပကဒိးန့ၢ်က့ၤတၢ်သဘျ့အဂီၢ်န့ၣ်လီၤ. ဒီးဖဲအံၤန့ၣ် တၢ်ဆဲးကျိးနီၤ ပှၤလၢသုဆဲးကျိးဝဲဒၣ်အီၤ လၢသုကဟ့ၣ်လီၤဝဲဒၣ်တၢ်မၤစၢၤအဂီၢ် စီၤပှဲၤလၢ USA လီၤတဲာ်စိနွံမ့ၢ်ဝဲဒၣ် 414253457 န့ၣ်လီၤ. ပှဲၤပျိလၢ USA စ့ၢ်ကီး 402669369 နီၢ်ဒါဘျုးလၢခိရံယါ 1017937148 နီၢ်စၢ်ခုၣ်ဖီလၢ Singapore 95997204933 ဒီးအ Viber နီၣ်ဂံၢ်နီၤ ပှၤလၢအသူဝဲဒၣ် Viber တဖၣ်နီၤ 65841778664 အဲၣ်ကီၢ်မူဒါခိၣ် မြန်မာ 1793817199 နီၤ ဒီးဖဲကွဲးစ့ၢ်ကီးဝဲဒၣ်လၢပယီၤကျိာ်နီၤ အသိပေးအကူအညီတောင်းခံခြင်း ရက်စွဲ 26/6/2023 မိမိတို့ KNU KNLA တပ်မဟာ 2 သံတောင်မြောက်ပိုင်းအထူးဒေသတပ်ဖွဲ့သည် မြန်မာပြည်အတွင်း အာဏာရှင်ဖြုတ်ချနိုင်ရေးနှင့် ဖက်ဒရယ်ဒီမိုကရေစီပြည်ထောင်စုတည်ဆောက်နိုင်ရေးအတွက် စွမ်းစွမ်းတမံတိုက်ပွဲဝင်နေသောတပ်ဖွဲ့ဖြစ်ပါသောကြောင့် ထိုသို့တိုက်ပွဲဝင်ရာတွင် လိုအပ်သောလက်နက်ခဲယမ်း ဆေးဝါးရိက္ခာများအတွက် ပါဝင်ထောက်ပံ့ကူညီလိုသူများ မြန်မာပြည်တွင်းပြည်ပရှိ ဖက်ဒရယ်ဒီမိုကရေစီပြည်ထောင်စုလိုလားသူ မိဘပြည်သူများမှ ပါဝင်ထောက်ပံ့ကူညီကြပါကြောင်း လေးစားစွာအသိပေးအကူအညီတောင်းခံအပ်ပါသည်. အဃိသတးန့ၣ် လံာ်ဘိးဘၣ်သ့ၣ်ညါဝဲအံၤန့ၣ် ယကပာ်ထီၣ်ဝဲဒၣ်လၢ Facebook page ပူၤဖဲန့ၣ် ကအိၣ်ဝဲဒၣ်ဒီးတၢ်ဆဲးကျိးနီၣ်ဂံၢ်စ့ၢ်ကီးအဃိန့ၣ် သုလဲၤနုာ်လီၤကွၢ်ဒီးသုက share ဝဲဒၣ် ဒီးဒီပုၢ်ဝဲၢ်လၢသုစူၢ်သးဂဲၤဝဲဒၣ်လၢတၢ်သဘျ့ကန့ၢ်က့ၤမ့ၢ်ဂ့ၤဒီး တၢ်ကမၤလီၤပှီၢ်ဝဲဒၣ်သုးမီၤစိရိၤသ့ၣ်တဖၣ် သုကဆဲးကျိးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်လၢအမံၤပာ်ဖျါထီၣ်ဝဲဒၣ်သးလၢ တၢ်ဘိးဘၣ်သ့ၣ်ညါလီၤလံာ်တဘ့ၣ်ဝဲအံၤအပူၤ လၢသုကဟ့ၣ်လီၤဝဲဒၣ်သုတၢ်မၤစၢၤအဂီၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်အံၤ ဆၢမုၢ်လၢ်လၢသုကဆီၣ်ထွဲမၤစၢၤဝဲဒၣ် သုးဒူလၢအပၢၢ်ဆၢတၢ်လၢအဒုးထီဒါက့ၤဝဲဒၣ် သုးမီၤစိရိၤလၢအအၢသီတဖုလၢကီၢ်ပယီၤဝဲအံၤ ဒီးဒ်သိးတၢ်သဘျ့ကန့ၢ်က့ၤဝဲဒၣ်အဆိအချ့အဂီၢ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ်ပတၢ်ဆီၣ်ထွဲမၤစၢၤ ပှၤအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ ပှၤလၢအအိၣ်လၢကီၢ်ဆၢမ့ၢ်ဂ့ၤ ဒီးလၢထံကီၢ်ဂၤသ့ၣ်တဖၣ်မ့ၢ်ဂ့ၤ တသ့ဖဲအသ့ၣ်န့ၣ် မ်ပကကျဲးစၢးဒီးဆီၣ်ထွဲမၤစၢၤသကိးန့ၣ်တက့ၢ်. မ်ယွၤအဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်တက့ၢ်.